ဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိဖိခွါ မုၣ်ကမဲဖိဃဲကိးဂၤဒဲး ယွၤဆိၣ်ဂ့ၤသု. အဝဲတဟါအံၤ ယအဲၣ်ဒိးတဲတၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်ဒီး ပှၤလၢအဟ့ၣ်ဂံၢ်ဘါသုးမီၤစိရိၤသ့ၣ်တဖၣ်, ပှၤလၢအဟ့ၣ်ဂံၢ်ဘါဒီးဝါဃံ သုးမီၤစိရိၤလၢအမၤသံနပုၢ်နဝဲၢ်, အမၤသံနဟံၣ်ဖိဃီဖိ, အမၤသံဟံၣ်ဖိဃီဖိ, အမၤသံနဖံနဖု, အမၤသံဖံနဖု, အမၤသံကလုာ်ဒူၣ်လၢကီၢ်ပယီၤသ့ၣ်တဖၣ်, သုးဝါဃံသုးမီၤစိရိၤ လိၣ်ထီၣ်ဖးထီၣ် ဒီးအိၣ်ဝဲဒၣ်လၢကီၢ်လါတဘ့ၣ်ပူၤ ဟဲမၤနၢၤမၤဃၣ်ဝဲလၢအစိၤစိၤဃၣ်ဃၣ်, ဟဲမၤနၢၤမၤဃၣ်ဝဲလၢအစိၤစိၤဃၣ်ဃၣ်, လၢဖု လၢဖုဖုအစိၤတဖၣ်အစိၤ လၢနံၣ်လၢကထိ, အန့ၣ်ပှၤကိးဝဲဒၣ်လၢပယီၤသုးဝါဃံမ့ၢ်အီၤလဲၣ် အသုးလၢဆၢကတီၢ်ခဲလၢာ် ပကိးညီနုၢ်အီၤလၢ သုးမီၤစိရိၤသုးဝါဃံ ပှၤလၢအဟဲအိၣ်လၢထံဂၤကီၢ်ဂၤသ့ၣ်တဖၣ်, ဘၣ်မနုၤဃိလဲၣ် ပအိၣ်လၢထံလီၢ်ကီၢ်ပူၤန့ၣ် ခီဖျိလၢသုးမီၤစိရိၤသုးဝါဃံသ့ၣ်တဖၣ်အံၤန့ၣ် မၤဒၢးပပှၤကလုာ် မၤဒၢးပှၤ ပအိၣ်တသ့အိၣ်တဘၣ် ပဘၣ်စံၣ်, ဒီးပစံၣ်တုၤလၢကီၢ်ကၠီၣ်တဲၣ် ပှၤကိးဝဲလၢ refugee คนศูนย์อพยพ အိၣ်ဝဲဒၣ်ဒဲကဝီၤနွံဘ့ၣ်နီၤ seven camp, seven refugee camp ပာ်ဃုာ်ဒီးဘှဲ, ဒီးပှၤဘၣ်ကီဘၣ်ခဲန့ၣ် ပယီၤအိၣ် တလၢအိၣ် ကခ့ၣ်အိၣ် ကယၤအိၣ် ရှါအိၣ် ဘၣ်ကီဘၣ်ခဲသ့ၣ်တဖၣ်, ပမ့ၢ်တၢ်တမံၤဃိ ပမ့ၢ်ပှၤတူၢ်ဘၣ်တၢ်, ဒီးန့ၣ်ဒ်န့ၣ်အသိး ပှၤလၢအတူၢ်ဘၣ်တၢ်ဒီးအစံၣ်မုၢ်အဖျိးန့ၣ် တမ့ၢ်ထဲပှၤဒဲကဝီၤဖိဘၣ် တနီၤစံၣ်လၢ တမ့ၢ်စံၣ်လၢတၢ်ဒုးတၢ်ယၤ စံၣ်လၢတၢ်ဆီၣ်တံၢ်မၤဒိးလၢခူလၢဝ့ၢ် ဘၣ်စံၣ်လၢပှၤထံပှၤကီၢ် လၢ Indonesia, Malaysia, Thai, Singapore ဘၣ်စံၣ်ဒ်န့ၣ် အိၣ်ဒီဒူၣ်လၢသုးဝါဃံသုးမီၤစိရိၤသ့ၣ်တဖၣ်အံၤအဃိ, လၢ အောင်ဆန်းစုကြည် တဲဝဲဒၣ်ဖံးဖံးထီၣ်ဒီးတၢ်မၤဒိးသ့ၣ်တဖၣ်အံၤအဃိ, အဃိခဲအံၤအဖိခွါခံဖီၣ်မ့ၢ်နီၤ, အပၢ်ဒုးအိၣ်ထီၣ်ဝဲဒၣ်သုးမီၤစိရိၤဒီး ပတြၢၤပတြၢၤဝဲလဲၤအုၣ်ကီၤဝဲလၢ ICJ လၢ Netherlands န့ၣ်, လၢလါ December 11 သီန့ၣ် သုနီၣ်ဒံးဘၣ် 11 သီ 12 သီန့ၣ် သုးမီၤစိရိၤတဖုန့ၣ်န့ၣ် ပှၤအဲၣ်အီၤကိးဒံဂၤနီၤနီၤ, ယဆိကမိၣ်တဘၣ်ဘၣ်. သုးမီၤစိရိၤတဖုန့ၣ် အမၤသံကခ့ၣ် ကယ့ၢ် ကယၤ ရှါ မူ ဒီးတၢ်အံသးဘီစိၤကလုာ်ဒူၣ် ဒီဒူၣ်လၢကီၢ်ပယီၤန့ၣ် မၤသံဝဲ, မၤတရီတပါပိာ်မုၣ်ပိာ်မၢၤ, မၤသံပဖိပလံၤ, သးပ့ၤနီၣ်လၢဖုၣ်ခီၣ်ဒီးပယီၤအစိၤတဂ့ၤ, ပှၤသးပ့ၤနီၣ်ကွံာ်ဝဲ, တၢ်သးအုးဖိတယုၢ်န့ၣ် နမ့ၢ်သးအုးနီၤ သးပ့ၤနီၣ်ပယီၤ လၢဖုၣ်ခီၣ်ဒီးပယီၤအစိၤတဂ့ၤ, ခဲဖုၣ်ခီၣ်န့ၣ် ဟဲမၤမုာ် မုာ်ကျိၤကွၢ်လၢအဝဲန့ၣ် ဒီးဖါဆံသူၣ်န့ၣ် လၢဘံလးမ့ၢ်စဲအီၤန့ၣ် ဖုၣ်ခီၣ်လီၤ. ဒီးတၢ်ဟံးန့ၢ်အတၢ်ဘံၣ်တၢ်ဘၢန့ၣ်မ့ၢ်ဒၣ်ပယီၤလီၤ. အဃိန့ၣ် တၢ်လၢယအဲၣ်ဒိးတဲခဲအံၤန့ၣ် ယလဲၤတတုၤဒီး အဃိန့ၣ် ယကလဲၤတုၤဆိ, တၢ်လၢယအဲၣ်ဒိးတဲခဲအံၤန့ၣ် ပှၤတဂၤအဂ့ၢ်, ပှၤတဂၤလၢယကတဲပၠးခဲအံၤန့ၣ် အပူၤကွံာ်န့ၣ် သုကထံၣ်ဘၣ်လီၤ. အမဲာ်န့ၣ် အါဃါဒၣ် ဘၣ်မနုၤလဲၣ် သုးမီၤစိရိၤန့ၣ်ဂ့ၤ, သုးမ့ၢ်အီၤလဲၣ်သုးန့ၣ်ဂ့ၤ, ပဝဲန့ၣ်ပတဂ့ၤဘၣ်ဒ်န့ၣ်, အခဲထံၣ်ဘၣ်တၢ်ကီဒၣ် တၢ်လၢထံဒုန့ၣ် အတနၢၤထံဆှံနီတဘျီန့ၣ် သုကဘၣ်နၢ်ပၢၢ်, အထံၣ်ဘၣ်တၢ်ကီဒီး ယကပာ်လီၤဃုာ်အတဲတၢ်, မ်အတဲလၢဝါဃံကျိာ်, နကွၢ်အမဲာ်သးဒ်တမ့ၢ်ပှၤဝါဃံဘၣ်, အတမ့ၢ်ပယီၤကလုာ်ဘၣ်, တၢ်လၢပယီၤန့ၣ်အမဲာ်သးတမ့ၢ်ကန့ၣ်ဘၣ်, ပယီၤန့ၣ်အမဲာ်သးတမျိုး, ပယီၤသုးဝါဃံမဲာ်သးတမျိုး, ယဲယအဲၣ်ဒိးတဲခဲအံၤ ပှၤဝဲပှၤမဲာ်သးန့ၣ် မ့ၢ်ဒၣ် ပှၤကညီဧါ, ကခ့ၣ်ဧါ, ကယၤဧါ, ရှါတဘီဘီလီၤ. အတမ့ၢ်ပယီၤပံၤပံၤ, ဘၣ်ဆၣ်န့ၣ် ထီၣ်ဃာ်ပယီၤပံၤပံၤ, ထီၣ်ဃာ်ပယီၤသုးပံၤပံၤ, အဟဲဘၣ်လၢကီၢ်အမဲရကၤန့ၣ်, အဟဲလၢအလဲၤဆှၢထီၣ်န့ၣ် လၢဘၣ်ကီဘၣ်ခဲအဃိ လၢသုးမီၤစိရိၤတဖုအံၤဃီအံၤလီၤ. မၤကီမၤခဲအဃိ ပဟဲလီၤ. သုးမီၤစိရိၤတဖုအံၤအမၤနၢၤတဘၢဘၢန့ၣ် မၤထံအကီၢ်အသးကညီၤနၤမး, နမ့ၢ်က့ၤပတြၢၤဒံးအီၤ, နမ့ၢ်က့ၤဖူလဲၣ်ဖူသူၣ်ဒံးအီၤန့ၣ်, နကြၢးက့ၤဆဲးဖဲလၢ နပၢ်ဝါဃံအိၣ်လီၤ. အဃိန့ၣ် ကလုာ်ဒူၣ်လၢဖီၣ်စုကဝဲၤ, တၢ်ဝဲန့ၣ် အတဝံၤထဲပှၤတဂၤဘၣ်, အဝဲမ့ၢ်တၢ်မၤလိဖးဒိၣ်, ပပှၤကလုာ်, သုးမီၤစိရိၤတဖုန့ၣ်, ဝါဃံသုးမီၤစိရိၤတဖုန့ၣ် ဘၣ်တၢ်ထီၣ်လၢ စစ်ခုံရုံးနီၤ, လၢ ICJ, ဝံၤဘျီန့ၣ် ICC ကဟဲဒံး, ICJ ICJ မ့ၢ်ဝံၤဘျီန့ၣ် ကဟဲလၢ ICC ဒံး, ဒီဒူၣ်ဒံးကွၢ်, International Criminal Court ကဟဲဒံး လၢအဂီၢ်န့ၣ်, အဃိန့ၣ် ပှၤတဖုန့ၣ် ဘၣ်တၢ်ရၤလီၤလၢဟီၣ်ခိၣ်ချၢ မ့ၢ်ပှၤအၢပှၤသီ ပှၤမၤသံတၢ်တၢ်မျၢ်သုး မၤသံ, မၤသံတၢ်လၢ မၤသံ Rohingya န့ၣ် တကးဒံးဘၣ် Rohingya လဲၤစံၣ်လၢကီၢ်လီၤသူကီၢ်န့ၣ် 7000 ဘျဲၣ်, အန့ၣ် တဲဝဲလၢသးတမၤဒံးဘၣ်. ပှၤထီၣ်ဒီး ICJ န့ၣ် အောင်ဆန်းစုကြည် လဲၤအုၣ်ကီၤဒီးဝဲဒီး သုန့ၢ်မးတဘၣ် သုန့ၢ်မးတဘၣ် အဘျီတီဘၣ်အနံၣ်လီၤလိာ်ဆွါလံဧါ, အိၣ်မးလၢအလီၤဘၣ်န့ၣ် ဘၣ်လိာ်မးလၢဃိန့ၣ် အဃိန့ၣ် တၢ်လၢပှၤဃံန့ၣ် အတသးကညီၤနၤဘၣ်. တၢ်လၢဆၣ်ဖိကီၢ်ဖိန့ၣ် အဂ့ၤဖဲလဲၣ်ဂ့ၤဂ့ၤ အဃံလၤဖဲလဲၣ်ဂ့ၤ, ခ့ယုၢ်နဘုၣ်ဖဲလဲၣ်ဘုၣ်ဘုၣ် ဘှါဖဲလဲၣ်ဘှါ အမိၢ်သးအီၣ်နၤ အံၤသံနၤ အံၤသံနၤလီၤ. ပကဘၣ်နၢ်ပၢၢ်တၢ်တခါန့ၣ် ပမ့ၢ်ပှၤကညီပသးကဘၣ်ဆၣ်. အဃိန့ၣ် အဝဲန့ၣ်န့ၣ် သုးဝါဃံတဖုန့ၣ် ဘၣ်တၢ်ပာ်ပနီၣ်လၢ သုးမီၤစိရိၤစရီလံ, Canada, Canada ပဲာ်အီၤလၢစရီလံ, Australia ပဲာ်စရီလံ, အမဲရကၤ နဘၣ်တပဲာ်လၢစရီလံ, ပှၤပဲာ်လၢစရီဒီဒူၣ်ဒီထၢလံမး. နဲနမ့ၢ်ပှၤတူၢ်ဘၣ်တၢ် နဟဲလၢဒိခါသဲး နဟဲလၢတၢ်တဖုအဃိ နဟဲတုၤတၢ်နးတၢ်ဖှီၣ်ပှၤတူၢ်လိာ်ခီၣ်ဆၢနၤ နက့ၤဆၢထၢၣ်ထီ, နက့ၤဆၢထၢၣ်နလဲၤအမၤခါ ပယီၤသုးန့ၣ်ဂ့ၤ မ့မ့ၢ်ထီၣ်လၢတၢ်မ့ၢ်ဒီး နလဲၤမၤဒ်န့ၣ် နဘၣ်ဝဲသ့မ့ၢ်ဧါ. အဃိန့ၣ် အဝဲန့ၣ် ဖးဝါဃံအပှၤတဂၤအံၤန့ၣ် ဘျးလံ. အဃိယကပာ်လီၤအကွၢ်လၢအကတၢၢ် ရှဲကၢၢ် တဲလၢပယီၤကျိာ် ယဆိကမိၣ်ပှၤနၢ်ပၢၢ်လီၤ. နမ့ၢ်တပၢၢ်သံကွၢ်ပှၤလၢအနၢ်ပၢၢ်ကတဲပျးသု. အပီၢ်ယၢ်လီၤသးလံ. အခဲအံၤကဘၣ်ထီၣ်ရူၢ် ပှၤတယါစွဲအီၤ, ယအဲၣ်ဒိးဟ့ၣ်အဒိ သုးမီၤစိရိၤလၢမ့ၢ်အီၤလဲၣ်သုးတဖုအံၤန့ၣ် လၢဟီၣ်ခိၣ်ဒီဖျၢၣ်မး တၢ်တယါစွဲအီၤလံဒီး, တၢ်တယါစွဲအီၤလံဒီး နဲနမ့ၢ်အီၤတၢ်မနုၤလဲၣ်, နမ့ၢ်ဒၣ်ပှၤဘၣ်ကီဘၣ်ခဲတဂၤလၢနဟဲလၢသုးမီၤစိရိၤမၤနၢၤမၤဃၣ်နၤဘၣ်နးဘၣ်ဖှီၣ်အဃိဒီး နဟဲဒီးနလဲၤထီၣ်ခးလၢသုးမီၤစိရိၤတဖုဒီး ဒီး New York ဒီတဝ့ၢ်အိၣ်ဝဲတဂၤလၢပှၤထီၣ်ခးတၢ်န့ၣ်. အဃိန့ၣ်ခဲန့ၣ် ပှၤလၢအတတူၢ်လိာ်ဘၣ် သုးဝါဃံတဖုန့ၣ် 99 ဂၤန့ၣ် တတူၢ်လိာ်ဘၣ်. ထဲတဂၤလီၤအဝဲလဲၤတူၢ်လိာ်အဃိန့ၣ် ခဲပှၤထီၣ်ရူၢ်ထီၣ်ခီၣ်, အကဘၣ်ထီၣ်ရူၢ်, အထီၣ်မ့ၢ်နၢၤဒၣ်လၢ်လၢ်တအိၣ်ဘၣ်. တၢ်လၢသုးမီၤစိရိၤတဖု အမဲရကၤပဒိၣ်ခဲန့ၣ် တၢ်ပဒိၣ်မးတတူၢ်လိာ်ဒီး ပဒိၣ်ဒၣ်လဲာ်မး ပတတူၢ်လိာ်လၢသုးတဖုန့ၣ် နကလဲၤထီၣ်ခးဒီး ယဆိကမိၣ်လၢတပျံၤဘၣ်. ဝါဃံအပှၤအံၤတပျံၤဘၣ်, တပျံၤဘၣ်အဃိန့ၣ် အကစၢ်ပီၢ်ယၢ်လီၤသးလံ, ပျံၤတၢ်လံ, တဲကျၢၤသမူတကိးန့ၣ် တဲဝဲကလၢ တဘၣ်တဲပိာ်ယခံလၢာ်တဂ့ၤ, သုမ့ၢ်တဲသုကထံၣ်ဘၣ်တၢ်ကီအါရၤလီၤနီၤ. မ့ၢ်ဘၣ်ဃးပှၤလၢအထီၣ်ခးသုးမီၤစိရိၤန့ၣ် ဝံသးစူၤတဲလၢာ်တဂ့ၤ, သုမ့ၢ်တဲသုကဘၣ်တၢ်ကီတသး. အခဲန့ၣ်ပှၤထီၣ်ခီၣ်, ပှၤထီၣ်ခီၣ်န့ၣ် အမ့ၢ်နၢၤဒီး ကနၢၤဝဲလီၤ, နယဒွးလၢတနၢၤဘၣ်. အမ့ၢ်ရှုံးန့ၣ် အကဘၣ်အိၣ်လၢထီၣ် 6 နံၣ်, ကဘၣ်အိၣ်လၢဃိာ် 6 နံၣ်, ဟဲက့ၤထီၣ် ကဘၣ်က့ၤ ဘၣ်တၢ်နီၣ်က့ၤလၢ ဝါဃံအကီၢ်လီၤ. လၢအပၢ်မ့ၢ်အီၤလၢပှၤလီၤ. တၢ်ဘၣ်နီၣ်က့ၤတဒုအိၣ်လၢအမဲရကၤကီၢ်ဘၣ်. အဃိန့ၣ် တံၤဖိကီၢ်ဖိသ့ၣ် နပှၤကလုာ်အဂီၢ်မ့ၢ်မဲာ်ထံမဲာ်နိတဘၢဘၢအံၤ, ခဲန့ၣ် သုးမီၤစိရိၤအံၤ ဘၣ်တၢ်ပာ်ပနီၣ်လၢ သုးအၢသုးသီတဖု သုးအဝဲန့ၣ် သုးလၢပၢဆူၣ်ပၢစိးတၢ်မၤသံမုၣ်ကမဲဖိဃဲ သုးမၤသံတၢ်ကလုာ်ကလုာ်တုၤလၢဆၣ်ဖိကီၢ်ဖိထုးထီၣ်အီၤ ပူၤမးလီၤ. ဒီးတုၤဒၣ်လဲာ်လၢ အဝဲန့ၣ် ကီၢ်လါတဘ့ၣ်အပူၤန့ၣ် တၢ်မၤအိၣ်တသ့လၢၤဘၣ်. အဃိန့ၣ် သုးတဖုန့ၣ် automatic န့ၣ် အအိၣ်လၢတၢ်ဖီခိၣ်န့ၣ် ဂီၤကၠီၣ်လီၤလံ. နမ့ၢ်လဲၤထီၣ်ဘူးန့ၣ် နဂီၤပိာ်ခံလီၤ. အခဲန့ၣ်ယထံၣ်လံ ဖါစတံအဖှဲး ဘိၣ်ဆံသူးအဖှဲး လဲၤမၤစၢၤဝဲဒၣ်ဝါဃံန့ၣ် နကပာ်ဒီးစရီတဘ့ၣ်ဃီလီၤ. မ့ၢ်အဆၢကတီၢ်တတုၤဘၣ်ခီ, အဆၢကတီၢ်မ့ၢ်တုၤန့ၣ် ပှၤလၢအလဲၤခံပူၤလဲၤကဲထီၣ်ဒီးဝါဃံသ့ၣ်တဖၣ်န့ၣ် အစရီတဘ့ၣ်ဃီလီၤ. လၢ KNU မ့ၢ်ဂ့ၤ, KNDO မ့ၢ်ဂ့ၤ, KNLA မ့ၢ်ဂ့ၤ, ယတအဲၣ်ဒိးတဲဘၣ်. မ့မ့ၢ်လၢ KTLA န့ၣ် အသွၣ်လၢအဝဲတထီဘိအသးဒီးပယီၤဘၣ်. အဃိန့ၣ် ပှၤလၢအလဲၤထီဘိအသးဒီးပယီၤန့ၣ် ခဲကသုကဘၣ်အိၣ်စရီတဘ့ၣ်ဃီလီၤ. ထံဒိၣ်ကီၢ်လဲၢ်နီၤ, ထံဒိၣ်ကီၢ်လဲၢ်မၤတၢ်န့ၣ် အတမၤတၢ်ချ့သဒံးဘၣ်. အမၤတၢ်ကယီကယီလီၤ. အဘျးနၤကဘျံးကဘျံးလီၤ. ထံဒိၣ်ကီၢ်လဲၢ်အပှၤလဲၤကဲတၢ်မဲာ်ချံလၢ KNU ကျါပှဲၤဒၣ်လဲာ် သုတသ့ၣ်ညါဘၣ်. KNLA ကျါပှဲၤဒၣ်လဲာ် သုတသ့ၣ်ညါဘၣ်. KNDO ကျါပှဲၤဒၣ်လဲာ် သုတသ့ၣ်ညါဘၣ်. KNLA ကျါပှဲၤသုတသ့ၣ်ညါ, PC ကျါပှဲၤဒၣ်လဲာ် သုတသ့ၣ်ညါဘၣ်. DKBA အိၣ်ခဲလၢာ် ထံဂၤကီၢ်ဂၤ အတသူအပှၤလဲၤအိၣ်ကန့ၢ်ဘၣ်. အသူနပှၤ အမၢနပှၤဟ့ၣ်အီၤတၢ်ကစီၣ်. အဝဲန့ၣ်ရှဲရှဲဖိလီၤ. သုးခိၣ်နူာ်မ့ၢ်ချုးဒီးကလုာ်တကလုာ်သုဘျးလီၤ. အဃိန့ၣ်ခဲန့ၣ် လၢ KNU အပူၤ အမံၤသီၣ်ထီၣ်တဘျုးဂၤလၢအလဲၤမၤသကိးဒီးသုးဝါဃံ ဟ့ၣ်ဂံၢ်ဘါသုးဝါဃံ အိၣ်ပှဲၤလဲၣ်. မံသးပှၤမၤနီၣ်ဃာ်သုမံၤသုသးကၠီလီၤ သုတဘၣ်ကိၢ်တဂ့ၤ. ဒီးတုၤဒၣ်လဲာ်လၢအဖျိးထီၣ်လၢတၢ်ချၢပှၤကညီဖိဒၣ်လဲာ်န့ၣ် အကိာ်ပူၤအိးထီၣ်သးလၢ ကၠီသူဝဲမၤတၢ်ဒီးပယီၤ ကၠီဝါဝဲဟ့ၣ်ဂံၢ်ဘါပယီၤန့ၣ် အသီၣ်လံ အဝဲန့ၣ်န့ၣ် automatic န့ၣ် ပှၤကျါန့ၣ်အပာ်လီၤ. ခံထံၣ်ထံၣ် ဖဲဖါစတံန့ၣ်လီၤတံၢ်ဒိၣ်ဂၤဒီးကဲဒီး တူၢ်လိာ်ပယီၤဒီးပယီၤကျိာ်ဒီးပယီၤစ့ ပာ်လီၤပယီၤဝဲဒီတဲာ် စ့ဒၣ်ဝဲပထံဖိပှၤပာ်စ့လၢဘၣ်အံၤကဒီး စ့ပှၤဟဲကၢလီၤလၢဆဲးဘ့ကါလိာ်ဒီးဒီတဲာ်န့ၣ် နကနၣ်ပှၤ ဝဲပဘၣ်ယိၣ်ဒီးလၢသုးအီၤတဲ DKBA ဧါ PC ဧါ BGF လၢပပှၤကညီတကလၢဆှၢန့ၢ်ဧါမ့ၢ် KNLA KNDO KNU ဧါ KTLA ပပှၤကလုာ်လီၤ ပအဲၣ်သုကိးဂၤဒဲးလီၤ. ပအဲၣ်သုအဃိပတဲတၢ်, ပမ့ၢ်တအဲၣ်သုပတမၤဘှံးပဆးခိၣ်ဘၣ်. ပအဲၣ်ပပှၤကလုာ်အဃိပတဲတၢ်, ပတလီကီပပှၤကလုာ်တုၤဆူတၢ်ဟးဂူာ်ဟးဂီၤဘၣ်. တၢ်ပၢၢ်ဆၢနံၣ် 70 နံၣ်အခီၣ်ထံးစးထီၣ်သးလၢပလီကီပၢလီၤဝံၣ်စၢ်သး, ကညီတဘၣ်ပယီၤတဘၣ်, အဃိန့ၣ် ပမၤလၢာ်ပတၢ်ဆၢကတီၢ်, ပမၤလၢာ်ပကျိၣ်စ့, ပမၤလၢာ်ပကလံၤသီၣ်ဂီၤ, ပမၤဆါမဲာ်ပသးလၢသုဃိ, ဒီးပတဲအကါအံၤမ့ၢ်တဘၣ်သုသးသုဆါမဲာ်ဝဲ, အတြီတအိၣ်ဘၣ်, ပတဲလၢပပှၤကလုာ်အဂီၢ်လီၤ. ဆါမဲာ်ဟီတဘၣ်နီတဘၣ်. ကစၢ်ယ့ၣ်ၡူးခရံာ်လၢအတ့လီၤပှၤဟီၣ်ခိၣ်ဖိဒၣ်လဲာ်မး ပှၤဟီၣ်ခိၣ်ဖိပျၢ်ထီၣ်တစူၢ်ဆူညါလီၤဒံး. အဃိန့ၣ် နၤယၤပှၤလီၤ ပမ့ၢ်ပှၤဟီၣ်ခိၣ်ဖိကဒဲဒဲဒီး ယဆိကမိၣ်လၢ တမ့ၢ်တၢ်သီဘၣ်. ပတဲလီၤသး ပဆါမဲာ်သးန့ၣ် တမ့ၢ်တၢ်ခံဆါလီၤ. အဃိန့ၣ် တၢ်လၢယအဲၣ်ဒိးတဲန့ၣ် DKBA မ့ၢ်ဂ့ၤ, KNU မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, ဒီးကရၢလၢအမၤသကိးဒီးပယီၤမံၤ တၢ်ကရၢကရိမံၤန့ၣ်ဂ့ၤဒိၣ်မးနီၤ. KNU တၢ်ကရၢကရိမံၤဂ့ၤ, ယကနၣ်ဘၣ်လံဘီမုၢ်စၢဖှိၣ်ကရၢအဝဲ တၢ်ကစီၣ်ဝဲၤကျိၤတခါ တဲဝဲဒၣ်လၢ KNU န့ၣ် အဝဲထီဒါဝဲဒၣ်သုးမီၤစိရိၤ အတၢ်လဲၤကျဲန့ၣ် တတူၢ်လိာ်ဝဲဘၣ်, မူးယစ်ဆေးဝါး တၢ်မူၤတၢ်ဘှီးအုးဒီး KNU ကျဲးစၢးမၤလီၤပှၤဝဲ အဝဲန့ၣ်ဂ့ၤ, ပတြၢၤ KNU, မ့မ့ၢ်လၢ အပာ်ဒံးပာ်မၤန့ၣ် ပာ်ဒံးပာ်မၤဒိၣ်ကတၢၢ်န့ၣ် BGF ဖါဆံသိးဒီးဖါစတံ DKBA ဒီးအဝဲန့ၣ် BGF န့ၣ် မ့ၢ်ဝဲဒၣ်သုးမီၤစိရိၤ အဂုာ်ဃံ, ဒီးအမၤတၢ်ဘၣ်ဒိဘၣ်ထံးဝဲဒၣ်ထံဖိကီၢ်ဖိ, မၤတရီတပါတၢ်, မၤတၢ်တၤကျိၣ်တၤစ့, ဒ်သိးတၢ်တၤကျိၣ်တၤစ့ တၢ်ကဟူးဂဲၤအဂီၢ်လၢကီၢ်ပယီၤ ကီၢ်တဘ့ၣ်အပူၤကအါထီၣ်န့ၣ် အဝဲန့ၣ်န့ၣ် automatic န့ၣ် BGF ဒီး DKBA ယိၣ်ထီၣ်ဝဲမံၤယဲန့ၣ်, ယကနၣ်ယဲန့ၣ်, ဘၣ်ဆၣ်န့ၣ် DKBA န့ၣ် တမ့ၢ်ခဲလၢာ်ဘၣ်, ထဲလၢအမၤသကိးဒီးပယီၤပံၤပံၤသ့ၣ်တဖၣ်, မ့မ့ၢ်လၢအတမၤသကိးပယီၤတဖၣ်န့ၣ် အဝဲန့ၣ်န့ၣ် အခွဲးဝဲဆၢဒံး. အဃိန့ၣ် ယအဲၣ်ဒိးတဲ ယကပာ်လီၤက့ၤဝဲဒၣ် ဝါဃံအပှၤတဂၤကတိၤတၢ်ပီၢ်ယၢ်လီၤသးလံ, တဲလီၤသကိးလံ, ကွၢ်လိယၤတဂ့ၤ, တဲလၢာ်တဂ့ၤ, မ့ၢ်ဘၣ်ဃးသုမ့ၢ်အဲၣ်သုးမီၤစိရိၤန့ၣ် တဲလၢာ်တဂ့ၤ, တၢ်ကစီၣ် သုတဲလီၤလၢလၢ်ဂ့ၤ သုတဲတၢ်ကစီၣ်န့ၣ် သုကပိာ်ဆၢသးလီၤ. အခဲအံၤန့ၣ် သးဘၣ်ကွၢ်ဆၢၣ်မဲာ်တၢ်ရူၢ်လီၤ, သးဘၣ်ငါလီယၢၤ, သးဟဲအိၣ်န့ၣ် သးမၤဆံးအီၤမုၢ်ဆ့ၣ်မုၢ်ဂီၤလီၤ. သးတမ့ၢ်ပှၤကူၣ်ဘၣ်ကူၣ်သ့ နာ်က့န့ၣ်, ခဲအံၤန့ၣ် သးဘၣ်ငါလီယၢၤ, သးဘၣ်ထီၣ်ရူးထီၣ်တ့ ခီဖျိသးလၢသးလဲၤထီၣ်ခးဘၣ်သုးမီၤစိရိၤတဖုအဃိန့ၣ်, အဃိန့ၣ်န့ၣ် ခဲအံၤန့ၣ် အကဘၣ်ငါလီယၢၤ တနံၤပှဲၤနၣ်ရံၣ် ပှဲၤနၣ်ရံၣ် ပှဲၤပီၢ်ပှဲၤပီၢ် ပတတဲဘၣ်, လၢာ်ကၠါဘၣ် dollar ဘျီဒီးခံထံၣ်တထံၣ်န့ၣ် အမ့ၢ်နၢၤန့ၣ်နၢၤ, မ့ၢ်ဆူၣ်န့ၣ် အကဘၣ်အိၣ်လၢ 86 နံၣ်, ဒီးကဘၣ်တၢ်နီၣ်က့ၤဆူ အပၢ်ဝါဃံကီၢ်ပယီၤပူၤလီၤ. အဃိန့ၣ် ခိၣ်နၢ် KNU ခိၣ်နၢ်မ့ၢ်ဂ့ၤ, KNDO ခိၣ်နၢ်မ့ၢ်ဂ့ၤ, KNLA ခိၣ်နၢ်မ့ၢ်ဂ့ၤ, အဝဲ PC ခိၣ်နၢ်မ့ၢ်ဂ့ၤ, အဝဲန့ၣ် DKBA ခိၣ်နၢ်မ့ၢ်ဂ့ၤ, သုနၢ်ဟူပှဲၤနၢ်ဟူထးလီၤ. ပယီၤတဖုန့ၣ် ဘၣ်တၢ်ဟံးန့ၢ်ဂ့ၢ်ဝီလၢအစံၣ်က့ၤလံ. ပယီၤတဖုန့ၣ် ဘၣ်တၢ်ပာ်ပနီၣ်လၢအသူလံ black လံ. အဒ်န့ၣ်မး သုမ့ၢ်လဲၤဘံဘူဒံး ဘံဘူဒံး ဘူဘူန့ၣ် အဆၢကတီၢ်မ့ၢ်တုၤဃီန့ၣ် သုမံၤထီၣ်လီၤ. သုမံၤထီၣ်သုဘျးလီၤ. သုဘျးစရီတဘ့ၣ်ဃီလီၤ. အဝဲန့ၣ်ပှဲၤတဲာ်လီၤ. ပှဲၤတဲာ်လီၤ. ထံဒိၣ်ကီၢ်လဲၢ် မ့ၢ်သးမၤန့ၣ် ကီၢ်ပယီၤန့ၣ် မၤတနံၤဃီန့ၣ်ဝံၤလီၤ. တဲသု, တဘၣ်တဲလၢအလါန့ၣ် တလိၣ်လၢထံဂၤကီၢ်ဂၤကဘၣ်လဲၤလူၤခးဘၣ်. အထ့လီၤလၢ ပှၤကညီတကလုာ် အလဲၤစုးလီၤန့ၢ်နၤ ကဆံးကယါ လဲၤစုးလီၤန့ၢ်နၤ ကျိချံဝၣ်သးဒဲးကျိ ဒီး တၢ်အီၣ်တၢ်အီလၢလၢလီၢ်လီၢ်ဒီး တၢ်သူတၢ်သီဖျၢၣ်ဖျၢၣ်န့ၣ် နဝါဃံန့ၣ်တနံၤဃီအါမးလၢာ်လီၤ. အန့ၣ်တလိၣ်ဒ်လၢအမဲရကၤ Canada ကဘၣ်လဲၤဒုးဒံးဘၣ်. ထ့လီၤအလဲၤဟ့ၣ်တၢ်ဖိတၢ်လံၤန့ၣ် လၢကျးပျီလီၤ. အဃိန့ၣ် တၢ်လၢယတဲန့ၣ် ခိၣ်နၢ်လၢအရ့ဒီးသုးမီၤစိရိၤသ့ၣ်တဖၣ်န့ၣ် ဂုာ်သုလီၢ်ခံ မၤဂ့ၤထီၣ်သုမံၤသုသး, သုမံၤသုသးဟးဂီၤလၢသုရ့ဒီးသုးမီၤစိရိၤတဖုန့ၣ်တညီဘၣ်. သုးမီၤစိရိၤတဖုန့ၣ် အဝဲအိၣ်လၢတၢ်သူကျါလံ နလဲၤပိာ်ခံနသူလီၤ. အအိၣ်လၢကပံာ်ကျါလံ နလဲၤပိာ်ခံနခီၣ်ကဲကပံာ်လီၤ. အဃိန့ၣ် KNU ခိၣ်နၢ်မ့ၢ်ဂ့ၤ DKBA ခိၣ်နၢ်မ့ၢ် ခိၣ်နၢ်လၢတၢ်ကရၢကရိလၢအမၤသကိးတၢ်ဒီးသုးမီၤစိရိၤကျါ သုဆိကမိၣ်လၢဘၢဧါ တဘၢဘၣ်. အဖျါလီၤ. သုကွဲးလၢပှၤကညီကျိာ်ပဖးဘၣ်, သုကွဲးလၢပယီၤကျိာ်ပယီၤဖးဘၣ်, သုကွဲးလၢကလီၤဝါကျိာ်ကလီၤဝါဖးဘၣ်. တဘၢဘၣ်. အဃိန့ၣ် တၢ်လၢတဘၢဘၣ်တခါအံၤန့ၣ် ပှၤတဲလံန့ၣ် မ့ၢ်သ့န့ၣ်ဂုာ်လီၢ်ခံပြးဝံၤလီၤ. ဝံၤလီၢ်ခံပြးလီၤ. သုမ့ၢ်တပြးဘၣ်န့ၣ် ပှၤလၢအမံၤထီၣ်သးတုၤဒီးအရ့ဒီးပယီၤဘုးဘုးကျၢၤန့ၣ် သုတဘၣ်ဆိကမိၣ်ဘၢဒံး အတဘၢဘၣ်. သုပှၤဟ့ၣ်တၢ်ကစီၣ်လၢထံဂၤကီၢ်ဂၤလၢထံဒိၣ်ကီၢ်လဲၢ်န့ၣ် လၢာ်ကၠီလံ, သုခံဖျၢၣ်ကၠီလံ, အိၣ်တၢ်တခါလၢသုမ့ၢ်ဂုာ်သုလီၢ်ခံဒီး သုကမျၢၢ်မ့ၢ်ထီၣ်ခးသုန့ၣ် သုမူကသ့ဒံး. သုမ့ၢ်တဂုာ်သုလီၢ်ခံဒီး သုမ့ၢ်ဆဲးလဲၤဆဲးလဲၤန့ၣ် သုကမျၢၢ်မ့ၢ်တထီၣ်ခးလၢသုဘၣ်န့ၣ် တဲာ်လံ. ဒ်သိးလီၤယကပာ်လီၤတဂၤအံၤလီၤ. တၢ်တဂၤန့ၣ်န့ၣ် တဲဝဲခါန့ၣ် ပှၤအါပ့ၤအီၤသုးမီၤစိရိၤသုးအပှၤလၢဝ့ၢ်တကူၣ်မၤဒုးတၢ်ထီၣ်ခး ဆရာပြောတာပါတယ် ခဲတုၤလၢဘၣ်ကီဘၣ်ခဲန့ၣ် ဝါဃံကျါန့ၣ် ဟးမၤကၠီပြး, ပှၤမၤကၠီတအိၣ်နီတဂၤဘၣ်. မ့မ့ၢ်လၢပှၤလၢအထီဒါသုးမီၤစိရိၤန့ၣ် ဘၣ်ကီဘၣ်ခဲတဂၤန့ၣ် လူၤဒီဒူၣ်လီၤ. နၤလူၤယၤလူၤ နၤတဲကဲတဲကဲ, မ့မ့ၢ်ပှၤလၢအထီၣ်ခးသုးမီၤစိရိၤန့ၣ် ပံာ်ဆွံတဲာ်လံ. အဃိန့ၣ်ကွၢ် ကပာ်လီၤတၢ်ဝဲန့ၣ်ကွၢ် အားလုံးပဲ မင်္ဂလာပါလို့နော်။ အားလုံးပဲ မင်္ဂလာပါဗျာနော်။ ကျွန်တော် live တွေ အလွှင့်တော့တာရယ် ဘာရယ်ဆိုတာ အဓိကတော့ အခက်အခဲလေးတွေပေါ့ဗျာ။ ပြဿနာလေးတွေ နေ့ကဆိုရင်တော့ ဒီရှေ့နေနဲ့တော့ တိုင်ပင်လို့တော့ ပြီးသွားပြီပေါ့နော်။ ဟိုက ကျွန်တော် ဘယ်လိုဖြစ်လဲဆိုတော့ ကျွန်တော်တို့က ဒီ 2021 ဖေဖော်ဝါရီလတွေကမှ ဖေဖော်ဝါရီလ ကျွန်တော်တို့ ဒီ မြန်မာ့တပ်မတော် အာဏာထိန်းပြီးတဲ့က စပြီးတော့ ကျွန်တော်တို့က တပ်မတော်ကို ချစ်မြတ်နိုးတယ်။ တပ်မတော်ဘက်ကနေပြီးတော့ မားမားမတ်မတ် ရပ်တည်ပေးတယ်နော်။ တပ်မတော် ချစ်မြတ်နိုးသူလေးတွေ စိတ်ဓာတ်ကျနေတာတွေကို ခွန်အားဖြစ်စေမယ့် စကားမျိုးတွေကို ပြောတယ်။ ကျွန်တော် live တော်တော်များများက ဟို တစ်ဖက်ကို ပုတ်ခတ်ပြီးတော့ တစ်ဖက် ဟိုဟာမျိုးမှာ ကျွန်တော်မှာ မရှိဘူး။ ကိုယ့်ကို ချစ်မြတ်နိုးနေတဲ့လူတွေ၊ ကိုယ့်တပ်မတော်ကို ချစ်မြတ်နိုးနေတဲ့လူတွေကို ကျွန်တော်တို့က ဟို ခွန်အားဖြစ်စေမယ့် စကားတွေ ပြောတယ်။ ခွန်အားဖြစ်စေမယ့်ဟာမျိုးတွေ ပြောတယ်။ ဟို သဘောတရားတွေပေါ့နော်။ သဘောတရားတွေကို ပြောတယ်။ အခုတော့ ဘယ်လိုတုံးဆိုတော့ အခု ကျွန်တော် ဘာတွေ ပြဿနာတက်နေလဲဆိုရင်တော့ ကျွန်တော်ပြဿနာက စောနက ကျွန်တော်ပြောလို့ပေါ့ဗျာနော်။ ကျွန်တော် အမေရိကန်မှာနေတယ်။ အမေရိကန်မှာနေတဲ့အတွက်ကြောင့် အမေရိကန်ရဲ့ မူဝါဒနဲ့ ကျွန်တော်တို့က ဆန့်ကျင်တယ်။ အမေရိကန်နိုင်ငံရဲ့ မူဝါဒနဲ့ ဆန့်ကျင်တဲ့အတွက်ကြောင့် အမေရိကန် ဒီ လဝက ဥပဒေနဲ့ ကျွန်တော်တို့ သွားငြိတယ်။ အဲ့တော့ ဟို ဆိုလိုရင်းပြောမယ်ဆိုရင်တော့ ကျွန်တော် တရားစွဲခံရတယ်ပေါ့ဗျာနော်။ အဲဒါကြောင့် ပြောတာပေါ့။ ကျွန်တော်တို့ မြန်မာနိုင်ငံရဲ့ နိုင်ငံရေးအခြေအနေက သူက ဘက်နှစ်ဘက်ရှိတယ်ဗျ။ ဘက်နှစ်ဘက်မှာ ဟိုဘက်ဖက်ကတော့ ဘယ်လိုပဲဖြစ်ဖြစ် သူတို့မှာ ဝန်းရံမယ့်လူရှိတယ်။ ဝန်းရံမယ့်လူရှိတယ်၊ ထောက်ခံမယ့်လူရှိတယ်၊ အားပေးမယ့်လူရှိတယ်၊ ကူညီမယ့်လူရှိတယ်။ ဒီတပ်မတော်ဘက်မှာဆိုရင်တော့ အားပေးမယ့်လူမရှိဘူး၊ ဝန်းရံပေးမယ့်လူမရှိဘူး။ သေလမ်းတစ်လမ်းပဲရှိတယ်။ သေရင်သေ၊ မသေရင် ဒုက္ခရောက်မယ့် လမ်းတစ်လမ်းပဲရှိတယ်။ ဒီလောက်ပဲ တပ်မတော်ကို ချစ်မြတ်နိုးပြီး ထောက်ခံခဲ့၊ ထောက်ခံခဲ့၊ စကားတစ်ခွန်းမှားတာနဲ့နေ အဲ့ဒီလူက ဒုက္ခရောက်မယ့်လမ်းပဲရှိတယ်။ ဆိုတော့ ဟို ကိုယ်လည်း အဲ့ဒုက္ခကို ကြောက်လို့ပြောတာမဟုတ်ဘူး။ ကျွန်တော်တို့က အားပေးဝန်းရံမှုကို လိုချင်လို့လည်း မဟုတ်ဘူး။ မြန်မာနိုင်ငံမှာ ရှိနေတဲ့လူတွေ အဆင်မပြေဘူးဆိုတာ ကျွန်တော်တို့ အားလုံးအကုန်လုံးသိတယ်။ တပ်မတော်ကို ထောက်ခံတဲ့လူတွေအားလုံးကလည်း အဆင်မပြေတဲ့ လူတန်းစား ပိုများတယ်။ အဲ့တော့ ကျွန်တော်ဆိုလိုချင်တဲ့ ဟိုဟာက ကျွန်တော့်ကို ထောက်ခံပါ၊ ကျွန်တော့်ကို အားပေးပါ၊ ကျွန်တော့်ကို ကူညီပါလို့ ကျွန်တော်က တောင်းခံနေတာ မဟုတ်ဘူး။ ကျွန်တော်က လက်ရှိ မြန်မာနိုင်ငံမှာ တပ်မတော်ကို ထောက်ခံနေတဲ့လူတွေနော်၊ ပြည်ပမှာ တပ်မတော်ကို ထောက်ခံနေတဲ့လူတွေကို ဆင်ဆင်ခြင်ခြင်နေဖို့ အခု ကျွန်တော်ပြောခြင်းက ဆင်ဆင်ခြင်ခြင်နေဖို့ ကျွန်တော်က ပြောတာ။ ခင်ဗျားတို့ ရင်ထဲမှာ ထောက်ခံနေရင် ရင်ထဲမှာပဲ ထောက်ခံ၊ အပြင်ကို ခင်ဗျားတို့ ဖွင့်မထွက်လိုက်နဲ့။ ခင်ဗျားတို့အတွက် အန္တရာယ်ပဲရှိတယ်။ ခင်ဗျားတို့အတွက် ဘာကောင်းကျိုး ဘာမှမရှိဘူး။ ခင်ဗျားတို့အတွက် အသက်အန္တရာယ်၊ မြန်မာနိုင်ငံမှာနေရင် အသက်အန္တရာယ်ရှိမှာဗျာ၊ ပြည်ပမှာနေရင်လည်း အသက်အန္တရာယ်ရှိမှာ။ ကျွန်တော်တို့ ဒီနိုင်ငံမှာဆိုတော့ တရားဥပဒေစိုးမိုးတဲ့ နိုင်ငံဖြစ်တဲ့အတွက်ကြောင့် ကျွန်တော်တို့က ဒီတရားဥပဒေနဲ့ ကျွန်တော်တို့က ရင်ဆိုင်ရတယ်။ အခုဆိုရင် ကျွန်တော်ကိုယ်တိုင်က အခု တရားဥပဒေနဲ့ ကျွန်တော်တို့ ရင်ဆိုင်ရတယ်။ အဲ့ဒါ ဘာလဲဆိုရင် တပ်မတော်ကို ကျွန်တော်တို့ ထောက်ခံပြီးတော့၊ ဒါမှမဟုတ် ကျွန်တော် ဒီအမေရိကန်မှာရှိတဲ့ ကျွန်တော်တို့ ညီအစ်ကိုတွေ၊ ဟို နာမည်တွေတော့ ထုတ်မပြောတော့ပါဘူးဗျာ။ ဒါ သူတို့ personal တွေ၊ သူတို့ ဆက်ပြီးတော့လည်း ထောက်ခံလို့ရတယ်၊ ထပ်ပြီးပြောလို့ရတယ်။ ဒါပေမဲ့ တစ်ခုတော့ မှာစေချင်တယ်၊ သူတို့ သိစေချင်တယ်ဆိုတာက ငါညီတို့၊ မင်းတို့ တပ်မတော်ကို ထောက်ခံတာ ထောက်ခံ၊ ငါညီတွေ၊ ညီငယ်မ မင်းတို့ တပ်မတော် ထောက်ခံလို့ရတယ်။ ဒါပေမဲ့ မင်းတို့ ရင်ထဲမှာပဲ ထောက်ခံသင့်တယ်။ အရင်လို live တွေ မလွှင့်နဲ့။ Live တွေလွှင့်ပြီးတော့ ဟိုလို ဟာ ဘာမဖြစ်ပါနဲ့၊ ညာမဖြစ်ပါနဲ့ မင်းတို့ မပြောသင့်တော့ဘူး။ ဘာလို့ ပြောသင့်တော့ဆိုတော့ တကယ်တကယ် မင်းတို့ ခံစားရတယ်၊ ဒုက္ခဖြစ်ရင် မင်းတို့ပဲ။ မင်းတို့ကို ဘယ်သူမှ ကူညီပေးမယ့်လူလည်း မရှိဘူး၊ ဘာမှလည်း မရှိဘူး။ အခု ကျွန်တော်ဆိုရင်ဗျာ၊ ခင်ဗျားတွက်ကြည့်ပါ၊ ကျွန်တော်က သာမန်လူသားအဆင့်ပဲ ရှိတာဗျ။ ပညာနဲ့ လုပ်စားနေတဲ့ လူသားမဟုတ်ဘူးဗျ။ ကျွန်တော်က ဒီအမေရိကမှာ နေတယ်ဆိုပေမဲ့ ကျွန်တော်တို့က ဒီကံကြမ္မာနဲ့ လုပ်စားတဲ့ လူသားဖြစ်တဲ့အတွက်ကြောင့် ဒေါ်လာ 22,000 ဆိုတဲ့ အင်အားနည်းတာ မဟုတ်ဘူးဗျ။ 22,000 ကျော်တာ ကျွန်တော်တို့ဆိုရင် ဒါ စုမိဖို့ဆိုရင် ကျွန်တော်တို့ 2 နှစ် 3 နှစ်လောက် ကျွန်တော်တို့ လုပ်မှ ဒီ 20,000 ကျော်လောက်ဆိုတာ လက်ထဲမှာ စုမိတာဗျ။ အခုဆို ကျွန်တော် အဲ့ 20,000 ကျော်လောက်ကိုနော်၊ ဒီတပ်မတော် ဒီထောက်ခံတဲ့ ကျွန်တော်ရဲ့ ဖိုင်တွေ၊ ကျွန်တော်ရဲ့ ဟိုဟာတွေ အကုန်လုံးကို သူတို့က ပြောမယ်ဆိုရင်တော့ဗျာ၊ ဒီဘက်တစ်ဖက်ကနေပြီးတော့ ဒီလူဟာ အမေရိကန်မှာရောက်နေတယ်၊ တပ်မတော်နဲ့ဆန့်ကျင်တဲ့ဖြစ်တဲ့အတွက်ကြောင့် အမေရိကန်ကလက်ခံထားတယ် ဒီလူကိုနော်။ တပ်မတော်နဲ့ဆန့်ကျင်တဲ့ဖြစ်တဲ့ တပ်မတော်ဆန့်ကျင်တဲ့အတွက်ကြောင့် ဒီလူကိုထောက်ခံထားတယ်။ အခုတပ်မတော်ဘက်ကပါတဲ့အတွက်ကြောင့် ကျွန်တော်တို့ကဒီနိုင်ငံလဝကဥပဒေနဲ့ ကျွန်တော်တို့ကငြိနေတယ်။ အခုကိုဖြစ်တယ်၊ အခုကိုရင်ဆိုင်ရတယ်၊ ကို့အမှုဘယ်ကောင်ကလာပြီးတော့ကူညီပေးလဲ။ ဘယ်သူမှမကူညီပေးဘူး။ ဘယ်သူမှကူညီမပေးဘူး။ ကိုဖြစ်ကိုခံမယ်။ ဒီအမှုကကျွန်တော်နိုင်ရင်နိုင်၊ ကျွန်တော်မနိုင်လို့ကျွန်တော်ရှုံးသွားရင် ထောင်ဒဏ် 6 နှစ်နဲ့ ကျွန်တော်ပြည်နှင်ဒဏ်။ စဉ်းစားကြည့်လေ။ အဲ့တော့ ခင်ဗျားတို့ထောက်ခံချင်ထောက်ခံလို့ရတယ်။ ဒါပေမဲ့ ကျွန်တော်စောနကကျွန်တော်ပြောလို့ပြော ခင်ဗျားလူသိရှင်ကြားမထောက်ခံကြနဲ့။ တကယ်တကယ်ပြဿနာတက်ပြီဟဲ့ဆိုရင် ခင်ဗျားတို့ဘက်မှာဘယ်သူမှမရှိဘူးနော်။ ခင်ဗျားတို့ဘယ်သူမှမရှိဘူး။ ဘယ်သူမှလည်းခင်ဗျားတို့ကိုကူညီမဲ့လူမရှိဘူး။ ဘယ်သူမှလည်းဟိုဖေးမပေးမဲ့လူမရှိဘူး။ ဘယ်သူမှလည်းဘာမှမရှိဘူး။ ကိုဖြစ်ရင်ကိုခံရမှာပဲ။ ဟိုကောင် ဇော်လပ်ဆိုတဲ့ကောင်က မင်းကငါ့ကိုဘာလို့လာဆဲနေရလဲ။ ငါထဲမှာအရိုင်းစန်းတွေတကောင်မှမထားဘူးနော်။ ဒီဇော်လပ်ဆိုတဲ့ကောင် ကျွန်တော်ရဲ့သူငယ်ချင်း ကျွန်တော်ရဲ့ဒီဟွာထဲမှာ ကျွန်တော်အရိုင်းစန်းတွေကျွန်တော်မထားဘူးဗျ။ ခဏနေကျွန်တော် block လိုက်မယ်။ ကျွန်တော်အမှန်တရားကျွန်တော်ပြောပြတာ။ ခုခင်ဗျားတို့စဉ်းစားကြည့်။ တန်ဃာတွေသတ်ခံနေရတယ်။ ဘာအတွက်ကြောင့်သတ်ခံရတာလဲ။ ဘယ်သူဘာလုပ်ပေးလဲ။ သူကဘာမှလုပ်ပေးနိုင်ဘူး။ သေတာပဲဖတ်တင်တယ်။ အခု မနေ့ကလည်းတန်ဃာတစ်ပါးတွေ့လိုက်တယ်။ ခေါင်းဖြတ်ပြီးတော့ထားတယ်။ သေတာပဲဖတ်တင်တယ်။ ဟာ ဘယ်သူမှမရ ဘာမှမဖြစ်ဘူး။ တကယ်တကယ်လက်တွေ့ကြုံလာပြီဟဲ့ဆိုရင် ဘယ်သူမှမဖြစ်ဘူး။ အေး ဟိုဘက်တစ်ဖက်မှာကတော့ ဖြစ်လာပြီဟဲ့ဆိုရင် အချက်တော့ပြောဗျာ ချီးလိုက်ပေါ်ပြုတ်ကျတော့မှ သူရဲကောင်းဆိုတာမျိုးကိုသူတို့ရှိသေးတယ်။ ကျွန်တော်တို့ဘက်မှာကအသက်နဲ့ရင်းပြီးတော့ သေတာပဲဖတ်တင်တယ်။ ဘာမှဘယ်သူမှ ခင်ဗျား ဒီအစိုးရကလည်း ခင်ဗျားတို့ဘာမှလုပ်မပေးဘူး။ အစိုးရလည်းဘာမှခင်ဗျားတို့ ဘာမှမဖြစ်ဘူး။ ဟဲ့ ဘာမှမလုပ်ပေးဘူး။ ဟိုပြောရင်ကျွန်တော်ကချစ်ဆက်ပြီးတော့ ဟိုပုတ်ခတ်တဲ့စကားတွေကျွန်တော်တို့ကပါလာမှာကြားတော့ ကိုခံရလို့ကိုပြောနေတာမဟုတ်ဘူး။ ကျွန်တော်တို့မခံရအောင်လို့ ကျွန်တော်တို့မဖြစ်အောင်လို့နော်။ ဒါကျွန်တော်တို့ကပြည်ပမှာနေနေတဲ့လူတွေ ကျွန်တော်တို့မဖြစ်အောင်လို့ ပြည်ပမှာရှိနေတဲ့လူတွေကိုကျွန်တော်က remind လုပ်ပေးတာ။ ကျွန်တော်က စင်စင်နေကြဖို့နော်။ ခင်ဗျားတို့အော်နေလို့လည်းဘာမှမဖြစ်ဘူး။ ခင်ဗျားတို့ပြောနေလို့လည်းဘာမှမဖြစ်ဘူး။ ဟိုကောင်နဲ့သူတို့လုပ်ကြ သူတို့လုပ်တယ်။ သူတို့ဟို သူတို့ရဲ့ဟိုတိုင်းသူတို့သွားတယ်။ ခင်ဗျားတို့အော်နေလဲအလကားပဲ။ အေး ဒါပေမဲ့အစောနကျွန်တော်ပြောလို့ပါ ခင်ဗျားတို့မှာဘာအဖတ်တင်လဲဆိုရင် ခင်ဗျားလူမုန်းများ လူမုန်းများလာတယ်။ ပြဿနာပေါင်းစုံခင်ဗျားတို့ဖြစ်လာတယ်။ ခင်ဗျားတို့စိတ်မချမ်းမြေ့စရာတွေ ခင်ဗျားတို့အမြဲတမ်းဖြစ်နေရတယ်။ ဒါကျွန်တော်တို့အရင်တုန်းက ကုလသမဂ္ဂရုံးရှေ့မှာဆန္ဒပြခဲ့တဲ့လူရှစ်ယောက်ဆိုလည်းအဲ့လိုပဲ။ အခုချိန်ထိပြောနေတဲ့လူရှိနေကြသေးတယ်။ ကျွန်တော်ကဆိုလိုချင်တာက ခင်ဗျားတို့ရဲ့စိတ်ဆန္ဒကိုပြောပါလို့မပြောပါလို့ကျွန်တော်ပြောတာမဟုတ်ဘူး။ ကျွန်တော်ကတော့ဒီလိုမျိုးတွေကျွန်တော်တို့ကတော့ကြုံသွားပြီ။ ကျွန်တော်တို့ကြုံသွားတဲ့အတွက်ကြောင့် ကျွန်တော်တို့မှာ ကျွန်တော်တို့ကိုလည်း ဟိုကူညီမဲ့လူလည်းမရှိဘူး မရှိဘူး။ ဘာဟိုဘာမှလည်းမရှိဘူး။ ကျွန်တော်ကဒီကိုယ့်ရဲ့ဗမာပြည်မှာရှိနေတဲ့လူတွေ ကိုယ့်ရဲ့ဒီ Facebook တွေကလူတွေဆီကနေပြီးတော့ကျွန်တော်အကူအညီတောင်းနေတာမဟုတ်ဘူး။ ဘာကကျွန်တော်အကူအညီပါ ကျွန်တော်အဲ့လိုမျိုးကျွန်တော်ကပြောနေတာမဟုတ်ဘူး။ ကျွန်တော်လို့ချစ်ဆက်ပြီးနောက်ထပ်မဖြစ်အောင်လို့ လူတွေမဖြစ်အောင်လို့ စင်စင်နေကြဖို့နော်။ ကျွန်တော်တို့လူမျိုးတွေထပ်ပြီးတော့လို့မဖြစ်လာရအောင်လို့နော်။ ဗမာပြည်မှာလက်ရှိအသတ်ခံနေရလူတွေလည်းထပ်ပြီးတော့အသတ်မခံရအောင်လို့ သွားသတိလာသတိ ခင်ဗျားတို့တပ်မတော်ထောက်ခံနေတဲ့လူတွေတို့ဘာတို့က သွားသတိလာသတိနဲ့ ကွယ်ကိုနေကြ။ ခင်ဗျားတို့ကိုဖြစ်ရင်ကိုခံရမှာဆိုတဲ့ message ကိုကျွန်တော်ပေးတာနော်။ ကိုဖြစ်ရင်ကိုခံရမှာဆိုတဲ့ဒီအတိဟွာကိုကျွန်တော်ကပေးတာ။ အဲ့ဒါကြောင့်မို့ ကိုယ်ကိုနေကြ။ ခင်ဗျားတို့ထောက်ခံတာတွေမထောက်ခံတာတွေကိုခင်ဗျားတို့တပိုင်းထား။ လက်ရှိမှာခင်ဗျားတို့ကိုဖြစ်ရင်ကိုခံရမှာ ခင်ဗျားတို့နဘေးမှာဘယ်သူမှမရှိဘူး။ ကျွန်တော်အဲ့ဒါကို အဲ့ဒီ message ကိုကျွန်တော်ကပေးတာ။ အခုကျွန်တော်လည်းကျွန်တော်ဖြစ်တယ်။ ကိုယ့်ပြဿနာကိုရှင်းမယ်။ ကျွန်တော်ဟုတ်ပါတယ်။ ကိုယ့်ပြဿနာကိုမရှင်းဘယ်သူရှင်းမှာလဲ။ ကိုယ်ပဲရှင်းရမှာပေါ့နော်။ ကိုယ့်ပြဿနာကိုရှင်း။ ကျွန်တော်ဆိုလိုချင်တာအဲ့ဒီဥစ္စာ။ အဲ့ဒါကြောင့်မို့ နောက်နောင်ကျွန်တော်လိုမျိုးပဲ ဒီအမေရိကန်မှာရှိနေတဲ့လူတွေ တပ်မတော်ကိုထောက်ခံပြီးတော့ပြောနေတဲ့လူတွေ ခင်ဗျားတို့ပြဿနာမတက်သေးလို့ တက်ရင်ခင်ဗျားတို့ပြဿနာခင်ဗျားတို့ရှင်းမယ်။ ပြဿနာကလည်းတက်ဖို့နီးလာပြီ။ ဘာလို့လဲဆိုတော့ သူတို့ကလုပ်လို့ရမှန်းသိ ခင်ဗျားတို့ဆက်လုပ်ပါ။ အခုကျွန်တော်လုပ်တယ် လုပ်လို့ရရင် နောက်လူတွေခင်ဗျားမကြာသောကာလမှာနဲ့ ခင်ဗျားကျွန်တော်လိုပဲဖြစ်မှာပဲ။ ဒါကတော့လုံးဝသေချာတယ်။ ခေတ်တစ်ယောက်ကို လုပ်လို့ရပြီဟေ့ဆိုရင် နောက်ကလူတွေကို အကုန်လုံး အလုပ်ခံရမှာ။ အဲ့ဒါကတော့ လုံးဝသေချာတယ်။ အဲ့ဒါကြောင့်မို့ အခု ကျွန်တော်ပေးချင်တဲ့ message က ဒီအမေရိကမှာရှိနေတဲ့လူတွေ ဒီမှာ နှစ်ယောက်လား သုံးယောက်လား ရှိပါတယ်။ အဲ့ဒီလူတွေ ခင်ဗျားတို့ ဆင်ခြင်နေကြဖို့ ကျွန်တော်ကပြောတာ။ ကျွန်တော်လိုဖြစ်မှာပဲ။ ဘာလို့လဲဆိုတော့ ကျွန်တော်တို့တောင်မှ လုပ်လို့ရပြီဆိုရင် နောက်လူတွေလည်း ခင်ဗျားတို့ လုပ်မှာပဲ။ ကဲ ခင်ဗျားတို့ဖြစ်ရင်လည်း ကျွန်တော်လိုမျိုးပဲ ခင်ဗျားတို့ ခံစားရမှာ စိုးရိမ်လို့ ကျွန်တော်က ကိုယ့်ညီကိုလိုလို အတူလိုလည်း နေလာခဲ့ဖူးတယ်။ အတူတူစားပြီးတော့ အတူတူနေလာဖူးတဲ့ သူငယ်ချင်းတွေဖြစ်တဲ့အတွက်ကြောင့် ငါညီတို့ ငါအကိုတို့ ခင်ဗျားတို့ လုပ်ရပ်တွေ ရပ်လိုက်။ ဘာမှ ဆက်မလုပ်တော့နဲ့။ ဖြစ်ရင် ကိုယ်ဖြစ်ရင် ကိုယ်ခံရမယ့်ဘဝ ဖြစ်နေလို့ ဒီအမေရိကမှာ ရှိနေတယ်နော်။ တပ်မတော်ကို ထောက်ခံပြီးတော့ တပ်မတော်ဘက်ကနေ ရပ်တည်ပြီးတော့ ပြောနေတဲ့လူတွေ ခင်ဗျားတို့ ရပ်လိုက်တော့။ ဆက်မပြောတော့နဲ့။ ခင်ဗျားတို့ ဆက်ပြီးတော့ လုပ်နေမယ်ဆိုရင် ကျွန်တော်လို ခင်ဗျားတို့ ဖြစ်မှာ သေချာတယ်။ အသေချာတယ်၊ အနှင်းနဲ့အမြန်ပဲနော်။ ဘာလို့လဲဆိုတော့ သူတို့က ကျွန်တော်ကိုတော့ လုပ်ကြည့်ပြီးပြီ။ လုပ်ကြည့်လို့ရပြီ။ သူတို့ အောင်မြင်နေပြီ။ သူတို့ အောင်မြင်နေပြီ။ ဘာလို့ သူတို့က အဖွဲ့တောင့်တယ်၊ ငွေအင်အားတောင့်တယ်၊ လူအင်အားတောင့်တယ်။ ကျွန်တော်တို့ ဒီအမေရိကမှာ မြန်မာတွေအားလုံး ရည်လိုက်မယ်ဆို သန်းနဲ့ချီပြီးရှိတယ်။ တပ်မတော်ကို ရဲတင်းထောက်ခံတာဆို ဒီမှာ လက်ချိုးရေလို့ရတယ်။ ဒီ New York City မှာဆိုရင် ကျွန်တော်ပေါ့ဗျာ။ ဒါပေမဲ့ ကျွန်တော်တို့ သူတို့စပြီး ဖြုတ်ကြပြီ။ သူတို့ အောင်မြင်သွားတယ်။ သူတို့ အောင်မြင်နေပြီ။ အဲ့တော့ နောက်ကလူတွေ ကျွန်တော်တို့ မဖြစ်အောင်လို့ ကျွန်တော်က ဆိုလိုပြောပြနေတာ။ နောက်မှာ ကျန်နေတယ်။ နောက်မှာ ကျွန်တော်လိုမျိုး ကျန်နေသေးတဲ့လူတွေ အေးအေးဆေးဆေးနေ။ ခင်ဗျားတို့ ဘာမှ ဆက်မပြောတော့နဲ့။ ကျွန်တော်လမ်းစဉ်ကို ခင်ဗျားတို့ ဘိုင်လိုက်ကို လိုက်လာရမှာ။ ခင်ဗျားတို့ ဆက်ပြီးပြောနေတယ်။ ခင်ဗျားတို့ ဆက်ပြီး ဆိုနေမယ်ဆိုရင် ကျွန်တော်လိုမျိုး ခင်ဗျားတို့ ဖြစ်မယ်။ ကျွန်တော်လိုမျိုးဖြစ်ရင် ဒီလို ရှေ့နေတွေ ငှားရမယ်။ အဲ့လိုမျိုး fight နိုင်ရင် fight၊ မ fight နိုင်လို့ကတော့ ခင်ဗျား ထောင်ဒဏ် 6 နှစ်နဲ့ ပြီးနေနိုင်မယ်။ အဲ့တော့ အဲ့ဒီလိုမျိုး မဖြစ်ရအောင်၊ နောက်လူတွေ အဲ့လို မဖြစ်ရအောင် အေးဆေးနေလိုက်ပါ။ ဗမာပြည်တွင်းထဲမှာ ရှိနေလို့တဲ့ လူတွေကတော့ ကျွန်တော်ကတော့ တစ်ခုပဲ အသိပေးချင်တာက ခင်ဗျားတို့ တပ်မတော် မချစ်နဲ့မို့ ချစ်လို့ရတယ်။ ခင်ဗျားတို့ ရင်ထဲမှာပဲချစ်။ ခင်ဗျားတို့ အပြင်ကိုထွက်ပြီးတော့ ဆက်မချစ်နဲ့။ ကိုယ်ဖြစ်ရင် ကိုယ်ခံရမှာနော်။ ကိုယ်သေရင် ခင်ဗျား သေတာပဲ အဖတ်တင်မယ်။ ခင်ဗျားတို့ ဘယ်သူမှလည်း ဟိုမသနားဘူး။ ခင်ဗျား ဘယ်သူမှ ဟိုမဖြစ်ဘူး။ အဲဒါကြောင့် ဗမာပြည်မှာ ရှိနေတဲ့လူတွေ ခင်ဗျားတို့ စဉ်းစားကြ။ ဒီ ကျွန်တော်ရဲ့ live ထဲမှာ အများစုဆိုလဲ ဒါ ဒီ ကျွန်တော် တပ်မတော်ကို ကျွန်တော် မုန်းအောင် ပြောနေတာ မဟုတ်ဘူးနော်။ တပ်မတော်ကို မုန်းအောင် ပြောနေတာလည်း မဟုတ်ဘူး။ တပ်မတော်ကတော့ သွေးခွဲနေအောင် ကျွန်တော် ပြောနေတာလည်း မဟုတ်ဘူး။ What is it? Bluetooth, Bluetooth. Yeah, Bluetooth. တကယ်တကယ် ကျွန်တော်တို့က အမှန်ကန်ကို ကျွန်တော်တို့က ဝန်းရံခဲ့တာ။ ဘာမှ မန်မမှုမရှိဘူး။ ဘာမှ လိုချင်စိတ်မရှိဘူး။ ဘာတစ်ခုမှ မရှိဘဲနဲ့ ဘဝကို စွန့်ပြီးတော့ ဒီ New York City မှာဆိုရင် ကျွန်တော်အသံကြားတာနဲ့ သတ်ချင်တဲ့ကောင်တွေ အများကြီး။ ကျွန်တော်မြင်ရင် သတ်ချင်တဲ့ကောင်တွေ အများကြီးပဲ။ အဲ့လိုကို အမုန်းခံပြီးတော့ ကျွန်တော်တို့က ပြောပေးတယ်။ ဒါပေမဲ့ အခု လက်ရှိ ကျွန်တော် ဟိုမှာဆိုရင်တော့ အခု ကျွန်တော် တရားစွဲဆိုခံထားရတယ်။ No, 25 is not very work. တရားစွဲဆိုခံထားရပြီ။ ဒီအမှုက အမှန်မှန်တိုင်းဆိုရင်တော့ ကျွန်တော်က ချိုးမှုပိုများတာပေါ့ဗျာနော်။ ကျွန်တော် ချိုးမှုပိုများတယ်။ ဒါပေမဲ့ အဲ့ဒါမှ ကျွန်တော် ရှေ့နေငှားပြီး ကျွန်တော် ရှေ့နေနဲ့ ကျွန်တော်တို့ fight ရတယ်နော်။ ရှေ့နေနဲ့ ကျွန်တော်တို့ ခေါ်ပြီး ကျွန်တော်တို့ fight ရတယ် အမှုဖြစ်တယ်။ အဲ့တော့ ကံကောင်းရင်တော့ နိုင်မှာပေါ့ဗျာ။ ကံဆိုးတော့လည်း ကံတရားပေါ့၊ ကံစီမံရပေါ့ဗျာ။ ဘယ်တတ်နိုင်လဲနော်။ ဒါကြောင့်မို့ ကျွန်တော်က ကျွန်တော် တပ်မတော်ကို ချစ်မြတ်နိုးတဲ့လူတွေ၊ ပြည်ပမှာရော ပြည်တွင်းထဲမှာရော ရှိနေတဲ့လူတွေ၊ ခင်ဗျားတို့ ဆင်ဆင်ခြင်ခြင်နေကြပါနော်။ အကောင့်အစစ်အမှန်ကြီးတွေနဲ့ ရုပ်အစစ်အမှန်ကြီးတွေနဲ့ ခင်ဗျားတို့ လိုက်လွှင့်ပြီးတော့ ဟောမဖြစ်ကြပါနဲ့။ အေးဆေးဆေးနေကြပါနော်။ တယောက်ကို လုပ်လို့ရပြီဟဲ့ဆိုရင် ကျန်တဲ့လူတွေအားလုံး သူတို့ လိုက်လုပ်သွားပါလိမ့်မယ်နော်။ အခုဆို ကျွန်တော်ဆိုရင် ဒါ USCIS ပေါ့ဗျာ။ ကျွန်တော်တို့ ဒီအမေရိကန်နိုင်ငံရဲ့ လဝကဥပဒေနဲ့ ငြိတယ်နော်။ တော့ အဲ့ဒီပြဿနာကို အခု ကျွန်တော် ဖြေရှင်းနေရပြီ။ ပြီးခဲ့တဲ့ရုံးချိန်း၊ အခုလာမယ့် 15 ရက်နေ့ဆိုရင် နောက်ထပ်ရုံးချိန်း အဲ့ပေါ့ဗျာ။ ဒါ ဘယ်တတ်နိုင်မလဲနော်။ အဲ့ဒီမှာ ကျွန်တော်က ဆိုလိုချင်တာကပေါ့ဗျာ၊ ဒီအမေရိကန်မှာ ရှိနေတဲ့လူတွေ၊ တပ်မတော်ချစ်မြတ်နိုးနေတဲ့လူတွေနော်၊ လိုက်လွှင့်ပြီးတော့ ပြောနေတဲ့ ကျွန်တော်ရဲ့ ဘော်ဒါကြီးတွေ၊ ခင်ဗျားတို့ ခဏနေလိုက်ပါဦး။ ခင်ဗျား ကျွန်တော်လူမျိုးဖြစ်မှာ စိုးရိမ်လို့ ဖြစ်လာခဲ့ရင်လည်း ကူညီပေးမယ့်လူ မရှိဘူးနော်။ ဖေးမပေးမယ့်လူလည်း မရှိဘူးနော်။ ဘယ်သူမှ မရှိဘူးနော်။ ပြည်ပမှာဆိုတော့ ပိုဆိုးတယ်။ အဲ့ဒါကြောင့်မို့ ဆင်ဆင်ခြင်ခြင်နေပြီးတော့ ခင်ဗျားတို့ လက်ရှိပြောနေတဲ့ဟာတွေကို ရပ်လိုက်ပါနော်။ ဗမာပြည်ထဲမှာ ရှိနေတဲ့လူတွေလည်း သွားသတိလာသတိနဲ့ နေကြပါနော်။ ငါတို့ကို ထပ်ပြီးတော့ မအားပေးပါနဲ့ ကျွန်တော်ပြောနေတာ မဟုတ်ဘူး။ မထောက်ခံပါနဲ့ ကျွန်တော်ပြောနေတာ မဟုတ်ဘူး။ ကိုယ်ဖြစ်ရင် ကိုယ်ခံရတဲ့ဘဝမလို့ ကိုယ့်ပြဿနာကို ကိုယ်ဘယ်လောက်တောင် ရင်ဆိုင်ရတယ်ဆိုတာ ကြုံဖူးမှ သိတာမလို့ ခံဖူးမှ သိမှာမလို့ အဲဒါကြောင့် ဗမာပြည်မှာ အခု သေနေကြတယ် တလစပ်နေ့ချင်း သေနေကြတယ် အဲဒါကြောင့် သွားသတိ လာသတိနဲ့ နေကြပါ ခင်ဗျားတို့မှာလည်း အားကိုးရမဲ့သလို ကျွန်တော်တို့ ပြည်ပမှာလည်း တပ်မတော်ကို ချစ်မြတ်နိုးတဲ့လူတွေက အားကိုးရမဲ့နေရချင်း ပြည်တွင်းထဲမှာလည်း အားကိုးရမဲ့သလို ပြည်ပမှာလည်း အားကိုးရမဲ့တယ် ကျွန်တော်တို့ကတော့ အစစ်အမှန်နဲ့ ဖြူစင်သောမျက်နှာ ဘာမှ မျှော်လင့်ချက်မထားဘဲနဲ့ နော် ဘဝတွေပျက် အိမ်ပေါ်တွေကနေ နှင်ချခံရ အလုပ်တွေကနေပြီး အထုတ်ခံရ နော် ဟို အပေါင်းအသင်းတွေကနေ အကြင်ခံရ ဆွေမျိုးအသိုင်းအဝိုင်းတွေကနေ အကြင်ခံရ ဟို မပေါင်းကြ မဖက်ကြနဲ့ ဟို စောနပြောလို့ ကိုယ့်ကိုမြင်ရင်ပဲ တကယ့်အကုသိုလ်ကောင်ကြီးလိုလို ကိုယ့်တကယ့်လူယုတ်မာကြီးလိုလို မို့လို့ မသွတ်သွင်းခံရတဲ့ဘဝမျိုးတွေနဲ့ ကျွန်တော်တို့က ပြည်ပမှာလည်း ရင်ဆိုင်နေရတာ အခုဆိုရင် တရားရုံးမှာ ရောက်တဲ့အထိတော့ ကျွန်တော်တို့က ရင်ဆိုင်နေရပြီ ဒါက မြန်မာပြည်မှာ မဟုတ်လို့ မြန်မာပြည်မှာဆိုရင်တော့ အသတ်ခံရတာပေါ့ဗျာ ပြည်ပမှာဆိုတော့ ပြည်ပတောင်မှ အမေရိကမှာ ဖြစ်နေတဲ့အတွက်ကြောင့် သူက တရားဥပဒေစိုးမိုးတယ် တရားဥပဒေစိုးမိုးတဲ့အတွက်ကြောင့် တရားဥပဒေနဲ့ပဲ ကျွန်တော်တို့က ဖြေရှင်းရတဲ့ အနေအထားမျိုးဖြစ်တာ အခု ကျွန်တော်တို့ဆိုတာ တရားဥပဒေနဲ့ ကျွန်တော်တို့ ဖြေရှင်းနေရပြီ ဘဝဖြစ်သွားတယ် အဲ့တော့ ဘယ်လောက်ကြောင့် ခက်ခဲတယ် ဘယ်လောက်ကြောင့် ရင်ဆိုင်ရတယ် ဘယ်လောက်ကြောင့် ဦးနှောက်တွေ ခြောက်လဲဆိုတာက ကိုယ်ကိုယ်တိုင် ခံစားရမှ သိမှာမလို့ အဲ့ဒါကြောင့်မို့ တပ်မတော် မချစ်တဲ့မဟုတ် ချစ်လို့ရတယ် အမှန်တရားကို မမြတ်နိုးတဲ့မဟုတ် မြတ်နိုးလို့ရတယ် ဒါပေမဲ့ ခင်ဗျားအခုပြောနေတဲ့ ဆိုနေတဲ့ live တွေ ပြောနေကြတဲ့လူတွေ တပ်မတော်ဘက်ကနေပြီးတော့ ပြောနေတဲ့လူတွေ ရပ်တန်းကရပ်ပါလို့ နော် ကျွန်တော်လိုဖြစ်မှာကြောက်လို့ပြောတာ ကျွန်တော်အမိန့်ပေးပြီးတော့ ခင်ဗျားတို့ကို ဟို မပြောတော့နဲ့လို့ ပြောတာမဟုတ်ဘူးနော် ခင်ဗျားတို့ရဲ့သဘောပဲ ပြောလို့ရတယ် ဆိုလို့ရတယ် ကျွန်တော်လိုဖြစ်မျိုးနဲ့ ကြုံမှာစိုးလို့ ကျွန်တော်က လက်ရှိရှိနေတဲ့လူတွေကို ကျွန်တော်က စေတနာနဲ့ ကျွန်တော်က ပြောတာပါ နော် လက်ရှိ ကျွန်တော်ကြုံနေရတာဖြစ်နေလို့ ကျွန်တော်လိုမျိုး ကြုံရမှာစိုးလို့ ကျွန်တော်က စေတနာနဲ့ ကျွန်တော်က ပြောတာပါ မချစ်တဲ့မဟုတ် ချစ်လို့ရတယ်နော် မြတ်နိုးတဲ့မဟုတ် မြတ်နိုးလို့ရတယ် ခင်ဗျားမထောက်ခံတဲ့မဟုတ် ထောက်ခံလို့ရတယ် ဒါခင်ဗျားတို့ရဲ့ personal ခင်ဗျား ဟို ထောက်ပံ့ပိုင်ခွင့်ရှိတယ် ဒါပေမဲ့ အစိုးရ ကျွန်တော်ပြောလို့ပါဗျာ ကျွန်တော်တော့ ဒီလိုမျိုးနဲ့ ရင်ဆိုင်နေရပြီ အဲ့တော့ နောက်လူတွေ ဒါမျိုးမဖြစ်အောင် ခင်ဗျားတို့ ရပ်တန်းကရပ်ပြီး အေးဆေးနေရင်တော့ ဒါခင်ဗျားတို့အတွက် ကျွန်တော်ပြောတာပါ ဟာ ကျွန်တော်တို့ကတော့ မရဘူး ကျွန်တော်က ဘာဖြစ်ဖြစ် ရတယ် ပြော မပြောနဲ့လို့ ကျွန်တော်ကတော့ လုံးဝမပြောပါနဲ့လို့ ကျွန်တော်ပြောတာမဟုတ်ဘူး ပြောရင်တော့ ဒီလိုမျိုးဖြစ်မယ်ဆိုတဲ့ဟာကို ကျွန်တော်ပြောပြတာ ကျွန်တော်ကတော့ ပြောလာခဲ့လို့ ကျွန်တော်အဲ့လိုဖြစ်သွားပြီ ကျွန်တော်တို့ ထောက်ခံခဲ့လို့ ကျွန်တော်တို့ ပြောလာခဲ့လို့ ကျွန်တော်တို့ ဝန်းရံခဲ့လို့တော့ ကျွန်တော်တို့တော့ အဲ့လိုမျိုးဖြစ်နေပြီ အဲ့တော့ နောက်လူတွေ ကျွန်တော်လိုမျိုး မဖြစ်အောင်လို့ ကျွန်တော်က စေတနာတတ်နဲ့ ပြောတာပါ ဟို လှူငွေခံတာလည်း မဟုတ်ဘူး ဗမာပြည်ကနေပြီးတော့ ဟိုဖြစ်ချင်တာလည်း မဟုတ်ဘူး ဘာမှမဖြစ်ချင်ဘူး ရတယ် နော် သူတို့ရဲ့ မယူလည်း မယူရပါဘူး မစားလို့ ကျွန်တော်က ဒီမှာ အမေရိကမှာ ရပ်တည်လို့ရတယ် နောက်လူတွေ ကျွန်တော်လိုမျိုး မဖြစ်အောင်လို့ နောက်ထပ် ဗမာပြည်မှာ ရှိနေတဲ့လူတွေလည်း ထပ်ပြီးတော့ အသတ်မခံရအောင်လို့ ဗမာပြည်မှာ တပ်မတော်ထောက်ခံတဲ့လူတွေ ကြံ့ခိုင်ရေးပါတီဝင်တွေ ထပ်ပြီးတော့ မသေရအောင်လို့ ခင်ဗျားတို့ သွားတာလာတာ နေတာထိုင်တာ ပြောတာဆိုတာ အားလုံး ဆင်ခြင်နေပါ နော် သွားသတိ လာသတိနဲ့ နေပါ သေသွားမှ ဟို RIP တွေ RIP ဘာမှ ခင်ဗျားတို့က ပြောမနေနဲ့ မျှတလား မမျှတလားလည်း ပြောမနေနဲ့ နော် ဟို ဟာဖြစ်လား ဘာဖြစ်လားလည်း ပြောမနေနဲ့ အဲ့တော့ ကိုယ့်အသက်အန္တရာယ် ကိုယ်တိုင်ကို တန်ဖိုးထား ကိုယ်တိုင်ကိုယ်တာ စောင့်ရှောက် ခင်ဗျားတို့မှာ ကာကွယ်စောင့်ရှောက်ပေးမယ့်လူလည်း မရှိဘူး အဲ့တော့ ခင်ဗျားတို့ လုပ်ရပ်က ရှေ့ဆက်လုပ်လို့ရလား လုပ်လို့မရဘူးလားဆိုတာကလည်း ခင်ဗျားတို့ကိုယ်တိုင် ခင်ဗျားတို့ စဉ်းစားကြ ခင်ဗျားတို့ လက်ရှိလုပ်နေတဲ့အလုပ်က ရှေ့ဆက်ပြီးတော့ သွားလို့ရလား မရဘူးလား မရဘူးဆိုရင် ရပ်လိုက် လူ့အသက်က တစ်ချောင်းပဲပါတာ နှစ်ချောင်းမပါဘူးဗျ နော် လူ့အသက်ကအပိုမပါတဲ့အတွက်ကြောင့် ကိုယ့်ရဲ့လုပ်ရပ်က ရှေ့ဆက်သွားလို့ရလား မရဘူးလား မရရင် ရပ်လိုက်ပါ ခင်ဗျားတို့ ဘယ်သူမှ ဟိုမဖြစ်ဘူး နော် ဟို ပြည်ပမှာကတော့လည်း ပိုဆိုးတာပေါ့ဗျာ နော် ဘယ်သူမှ ခင်ဗျားတို့ဘက်မှာ မရှိဘူး မဖြစ်သေးရင်တော့ မိုက်တာပေါ့ဗျာ ဟုတ်တယ်လေ ငါ့ပါးစပ်နဲ့ ငါပြောတာ ငါ့အိမ်မှာ ငါ live လွှင့်တာ ငါပြောပိုင်ခွင့်ရှိတယ် ဆိုပိုင်ခွင့်ရှိတယ် အေး ကျွန်တော်လို မဖြစ်သေးရင်တော့ ဘာမှမဖြစ်ဘူး ကျွန်တော်လို ဖြစ်ဖို့ကတော့ ခင်ဗျားတို့မှာ 90 ရာခိုင်နှုန်းတော့ ဖြစ်လာပြီ ကျွန်တော်တို့ ခင်ဗျား တရားဥပဒေနဲ့ ရင်ဆိုင်ရတော့မယ် နော် အဲ့ဒါကြောင့်မို့ အမေရိကမှာ ရှိနေတယ် အသေးစိတ်ကိုတော့ ကျွန်တော် ဒီမှာ ပြောမနေတော့ဘူးဗျာနော် ကျွန်တော် ဘယ်လိုဖြစ်တယ် ကျွန်တော် ဘယ်လို တရားစွဲတယ် ကျွန်တော် ဘယ်လိုဖြစ်တယ်ဆိုတာမျိုး အသေးစိတ် သိချင်တယ်ဆိုရင်တော့ ဒီအမေရိကမှာ ရှိနေတဲ့ တပ်မတော်ထောက်ခံတဲ့လူတွေ ကျွန်တော်လာပြီးတော့ ဒီ Messenger ကနေပြီးတော့ လာပြီးပြော ကျွန်တော် အသေးစိတ် ခင်ဗျားတို့ ကျွန်တော် ရှင်းပြမယ် ဘယ်လိုဖြစ်တယ် ဘယ်လိုဖြစ်တယ် ဘယ်လိုဖြစ် ဘယ်လိုဖြစ် ဘယ်လိုဖြစ်မယ် အခု ကျွန်တော်တို့ အဲ့လိုမျိုး ရင်ဆိုင်နေရတဲ့အတွက်ကြောင့် ကျွန်တော်ရဲ့ညီကို အမေရိကမှာ ရှိနေတဲ့လူတွေရော ပြည်ပမှာ ရှိနေတဲ့လူတွေ အားလုံးကို ကျွန်တော်က စေတနာနဲ့ ပြောခြင်းဖြစ်တယ် အဲ့ဒါကြောင့်မို့ ဆက်ပြောတာ မပြောတာကတော့ ခင်ဗျားတို့အပိုင်း၊ ကျွန်တော်ကတော့ ပြောလာခဲ့တဲ့အတွက်ကြောင့် ဒီဥပဒေနဲ့ ရင်ဆိုင်နေရပြီဆိုတဲ့အကြောင်းကို ပြောရင်းနဲ့ပဲ ဗမာပြည်မှာ ရှိနေကြတဲ့လူတွေအားလုံး ကျန်းမာကြပါစေ၊ ချမ်းသာကြပါစေဗျာနော်။ ကျွန်တော့်ရဲ့ live ကို ကြည့်ရှုပေးကြတဲ့လူတွေ ကျန်းမာပါစေ၊ ချမ်းသာပါစေ။ ဒီမှာ တကောင်ကိုတော့ ကျွန်တော် block လိုက်ဦးမှာဗျာနော်။ ကဲ အားလုံးပဲ ကျန်းမာချမ်းသာကြပါစေဗျာနော်။ ကံစံမံယံပေါ့ဗျာနော်။ တရား ဟို ကျွန်တော်တို့ကတော့ ဒီချိန်မှာတော့ ကျွန်တော် ဘာမှတော့ မပြောလိုတော့ဘူးပေါ့ဗျာနော်။ ကိုယ်လည်း ကိုယ်တတ်နိုင်သလောက် ကျွန်တော်တို့ လုပ်ခဲ့ပြီးပြီ၊ ပြောခဲ့ပြီးပြီ။ အဲ့ဒီရဲ့ အကျိုးကျေးဇူးကတော့ အခု တရားရင်ဆိုင်နေရပြီပေါ့ဗျာနော်။ ကျွန်တော် ဗမာပြည်ကို ချစ်တယ်။ ကျွန်တော် ဗမာလူမျိုးတစ်ယောက်ဖြစ်တယ်။ ဗမာပြည်ကို ချစ်တယ်။ ဗမာပြည်ရဲ့ တပ်မတော်ကို တန်ဖိုးထားတယ်။ ကိုယ့်နိုင်ငံကိုယ်ဟာမှာ ကိုယ်ချစ်တယ်၊ ကိုယ်မြတ်နိုးတယ်နော်။ ဒါကြောင့်မို့ အမှန်တရားဘက်က ရပ်တည်ပေးတယ်။ ဒါပေမဲ့ ဘယ်လောက်ပဲ အမှန်တရားဖြစ်နေပါစေ၊ ဒီဘက်က ပြန်ကြည့်တော့ အဲ့အမှန်တရားက သူတို့က ဒီလိုမျိုး ဆန့်ကျင်ဘက်ဖြစ်နေတဲ့အတွက်ကြောင့် ဒီဘက်မှာကျတော့ လူအုပ်က သူတို့က ပိုများတယ်ဗျ။ အမေရိကမှာဆိုရင် လက်ချိုးယူတယ်။ ဒီ New York City တစ်ခုလုံးမှာ ကျွန်တော်တစ်ယောက်ပဲရှိတယ်ဗျ။ ဆိုတော့ အများနဲ့တစ်ယောက်ဖြစ်နေတယ်ဗျ။ အဲ့တော့ ကျွန်တော့်ကို သူတို့တွေ ဝိုင်းပြီးတော့ ဒီလို တရားစွဲတာတွေ ဘာတွေဖြစ်လာတာပေါ့ဗျာ။ ဒါ ဘယ်လိုပဲဖြစ်ပါစေပေါ့ဗျာနော်။ ကဲ ဖြစ်လာမှတော့ ဖြေရှင်းရမှာပေါ့ဗျာ။ ဒါပေမဲ့ ကျွန်တော့်လို ထပ်ပြီးတော့ ဖြစ်မှာစိုးရိမ်လို့ ဒီမှာရှိနေတဲ့ အခုလက်ရှိလွှတ်နေတဲ့လူတွေ ခင်ဗျားတို့သဘောပဲ၊ ကျွန်တော်ကတော့ ဒီလိုမျိုးဖြစ်သွားပြီဆိုတာမျိုးကို ကျွန်တော်က သူတို့ကို အသိပေးတာပါနော်။ ဟို ကျန်တဲ့အသေးစိတ်ကို သိချင်တယ်ဆိုရင်တော့ ကျွန်တော်ရဲ့ Messenger ကနေပြီးတော့ပဲ လာမေးကြပေါ့ဗျာနော်။ ကျွန်တော် ဒီ ဟို ကိုယ်ရေးကိုယ်တာ အမှုဖြစ်တဲ့အတွက်ကြောင့်တော့ ဒီ live မှာ ကျွန်တော် မပြောလိုတော့ပါဘူးဗျာ။ Live က ဒီအကျဉ်းချုပ်ကတော့ အဖြေကရှင်းတယ်။ ကျွန်တော် တပ်မတော်ကို ဝန်းရံပေးတယ်၊ တပ်မတော်ကို ထောက်ခံပေးတယ်အတွက်ကြောင့်တော့ အခု ကျွန်တော် တရားရင်ဆိုင်နေရပြီပေါ့ဗျာ။ ဒါပါပဲနော်။ ကဲ အားလုံး ဝိုင်းမှာ ကြည့်နေကြတဲ့ မိဘပြည်သူအပေါင်း ကျန်းမာချမ်းသာကြပါစေဗျာ။ ကျွန်တော်လည်း အခုဒီမှာ ကားလမ်းဘေးထိုးပြီးတော့ ဟိုဟာပြောတာပေါ့ဗျာနော်။ ကဲ အားလုံး ကျန်းမာချမ်းသာကြပါစေဗျာ။